မးသဲအဆၢဒိၣ် 6. ပလီၢ်သုသးဒ်သိး သုသုတမၤသုတၢ်တီတၢ်လိၤလၢပှၤကညီအမဲာ်ညါ လၢအကထံၣ်ဘၣ်အီၤအဂ့ၤတဂ့ၤ. မ့တမ့ၢ်ဘၣ်ဒီး သုဘျုးတအိၣ်ဘၣ်ဒီးသုပၢ်အိၣ်လၢမူခိၣ်ဘၣ်. မၤသးဒ်န့ၣ်ဒီး တုၤနဟ့ၣ်သးကညီၤတၢ်ဒီး သုတအုကွဲၤလၢနမဲာ်ညါ ဒ်ပှၤလီတၢ်မၤဝဲလၢဘူၣ်ဘျီၣ်ပူၤ, ဒီးလၢကျဲပူၤ, ဒ်သိးပှၤကစံးထီၣ်ပတြၢၤအီၤအသိးန့ၣ်တဂ့ၤ. ယစံးဘၣ်တဲဘၣ်သုတီတီအံၤ, အဝဲသ့ၣ်တဖၣ်န့ၣ် န့ၢ်ဘၣ်အဘျုးလီၤ. မ့မ့ၢ်နဲဒၣ်အံၤ, တုၤနဟ့ၣ်သးကညီၤတၢ်ဒီး, တၢ်လၢနစုထွဲမၤန့ၣ် ဒုးသ့ၣ်ညါနစုစ့ၣ်တဂ့ၤ. ဒ်သိးနဟ့ၣ်သးကညီၤတၢ်ကအိၣ်ခူသူၣ်လီၤ. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. ဒီးတုၤသုဘါထုကဖၣ်တၢ်ဒီး, သုတအိၣ်ဒ်ပှၤလီတၢ်အသိးန့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် အဲၣ်ဒိးဆၢထၢၣ်ဘါထုကဖၣ်တၢ်လၢဘူၣ်ဘျီၣ်ပူၤ, ဒီးလၢကျဲမုၢ်ဖးဒ့အခီၣ်ထံး, ဒ်သိးအကအိၣ်ဖျါလၢပှၤကညီအမဲာ်ညါလီၤ. ယစံးဘၣ်တဲဘၣ်သုတီတီအံၤ, အဝဲသ့ၣ်တဖၣ်န့ၣ် န့ၢ်ဘၣ်အဘျုးလီၤ. မ့မ့ၢ်နဲဒၣ်အံၤ, တုၤနဘါထုကဖၣ်တၢ်ဒီး, လဲၤနုာ်လၢနဒၢးပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢ နပၢ်လၢအအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. ဒီးတုၤသုဘါထုကဖၣ်တၢ်န့ၣ်, သုတစံးဝံၤစံးက့ၤ, စံးဝံၤစံးက့ၤကလီကလီတၢ်, ဒ်ပှၤကလုာ်တဖၣ်အသိးန့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဆိကမိၣ်ဝဲလၢအကတိၤတၢ်အါအဃိ, တၢ်ကဒိကနၣ်အီၤလီၤ. မၤသးဒ်န့ၣ်ဒီး, လီၤဂာ်ဒီးအီၤတဂ့ၤ. အဂ့ၢ်ဒ်အံၤ, သုတချုးဃ့ဒံးဘၣ်ဒီး, တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်န့ၣ် သုပၢ်သ့ၣ်ညါဝဲလီၤ. မၤသးဒ်န့ၣ်ဒီး, ဘါထုကဖၣ်တၢ်ဒ်အံၤ, အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ်, ဟ့ၣ်လီၤလးပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၣ်, ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ် ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၤကမၣ်တၢ်ဒီး, သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်လီၤ. ဒီးသုမ့ၢ်တပျၢ်ကွံာ်ဘၣ်ပှၤကညီအလီၤကမၣ်တၢ်ဒီး, သုပၢ်တပျၢ်ကွံာ်စ့ၢ်ကီးသုလီၤကမၣ်တၢ်ဘၣ်. ဒီးတုၤသုဒုးတၢ်အီၣ်တၢ်အီဒီး, သုတမၤသုမဲာ်အုၣ်သပှီၤ ဒ်ပှၤလီတၢ်အသိးန့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဒ်သိးအဒုးတၢ်အီၣ်တၢ်အီန့ၣ် ကအိၣ်ဖျါလၢပှၤကညီအမဲာ်ညါဒီး မၤအုၣ်သပှီၤအမဲာ်လီၤ. ယစံးဘၣ်တဲဘၣ်သုတီတီအံၤ, အဝဲသ့ၣ်တဖၣ်န့ၣ် န့ၢ်ဘၣ်အဘျုးလီၤ. မ့မ့ၢ်နဲဒၣ်အံၤ, တုၤနဒုးတၢ်အီၣ်တၢ်အီဒီး, ဒ်သိးနဒုးတၢ်အီၣ်တၢ်အီန့ၣ် သုတအိၣ်ဖျါလၢပှၤကညီအမဲာ်ညါတဂ့ၤ, ဒီးဒ်သိးအကအိၣ်ဖျါလၢနပၢ်အိၣ်လၢတၢ်ခူသူၣ်အမဲာ်ညါဒီး, သုးနခိ, ဒီးပျၢ်နမဲာ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်နတၢ်လီၤ. သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢ ဟီၣ်ခိၣ်ချၢဖဲအလီၢ်လၢတၢ်အဃး, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျး ဘၢၣ်ဖျိတၢ်, ဒီးဃုန့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်ဖဲတၢ်အဃၣ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်. ဒီးဖဲတၢ်ဘျၣ်တဘၢၣ်ဖျိဘၣ်, ဒီးတဃုန့ၢ်ဘၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ်, သုသးကအိၣ်ဖဲန့ၣ်စ့ၢ်ကီးလီၤ. ပနီၢ်ခိအမ့ၢ်အူဒၢအံၤ မ့ၢ်ပမဲာ်လီၤ. မၤသးဒ်န့ၣ်ဒီး, နမဲာ်မ့ၢ်ဆးဒီး, နနီၢ်ခိကအိၣ်ဒီးတၢ်ကပီၤဒီဂၤညါလီၤ. မ့မ့ၢ်နမဲာ်မ့ၢ်ယူၢ်ဒီး, နနီၢ်ခိကအိၣ်ဒီးတၢ်ခံးဒီဂၤညါလီၤ. မၤသးဒ်န့ၣ်ဒီး, တၢ်ကပီၤအိၣ်လၢနပူၤ, မ့မ့ၢ်တၢ်ခံးဒီး, တၢ်လၢတၢ်ခံးန့ၣ်ဆံးဒိၣ်လဲၣ်. ကစၢ်ခံဂၤအတၢ်မၤန့ၣ်, ပှၤမၤတသ့ဘၣ်နီတဂၤဘၣ်. အဂ့ၢ်ဒ်အံၤ, ကသးဟ့အဝဲတဂၤဒီး, ကအဲၣ်အဝဲတဂၤလီၤ. မ့တမ့ၢ်ဘၣ်ဒီး, ကဘျုးအသးလၢအဝဲတဂၤ, ဒီးကမၤတရီတပါအဝဲတဂၤလီၤ. ယွၤအတၢ်မၤ, ဒီးမၤမိၢ်အတၢ်မၤန့ၣ်, သုမၤတသ့ဘၣ်. မၤသးဒ်န့ၣ်ဒီး, ယစံးဘၣ်သု, မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီဘၣ်ဒ်လဲၣ်န့ၣ်, သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ်, သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. ပသးသမူအံၤ, ဂ့ၤန့ၢ်တၢ်အီၣ်တၢ်အီ, ဒီးပနီၢ်ခိအံၤ, ဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်ဧါ. ကွၢ်ထိၣ်ဖိလံၣ်ဖိလၢတၢ်ဖးဖီန့ၣ်တက့ၢ်. အဂ့ၢ်ဒ်အံၤ, တဖှံတၢ်ဘၣ်, တကူဘၣ်တၢ်ဘၣ်, တဃၣ်ဖှိၣ်တၢ်လၢသိၣ်ပူၤဖီပူၤဘၣ်. ဒီးသုပၢ်အိၣ်လၢမူခိၣ်န့ၣ်, လုၢ်အီၣ်လုၢ်အီအီၤလီၤ. သုဝဲဒၣ်အံၤ, သုဂ့ၤန့ၢ်အီၤဒိၣ်ဒၣ်တၢ်တက့ၢ်, တမ့ၢ်ဘၣ်ဧါ. မ့ၢ်မတၤလၢသုကျါ, လၢအဘၣ်ယိၣ်တၢ်အဃိဒီး, ထုးထီထီၣ်အယူၢ်တပျၢ်ဧိၤသ့တဂၤလဲၣ်. ဒီးဘၣ်မနုၤလၢသုဘၣ်ယိၣ်တၢ်လၢသုကူသုသိးန့ၣ်အဂ့ၢ်လဲၣ်. တၢ်လၢဖိဒ့ၣ်ညါအိၣ်လၢတၢ်ပျီပူၤအံၤ, မ့ၢ်အဒိၣ်ထီၣ်ဒ်လဲၣ်ဒ်လဲၣ်န့ၣ် ဆိကမိၣ်တက့ၢ်. တမၤဘၣ်တၢ်ဘၣ်, တလံၣ်ဘၣ်တၢ်ဘၣ်. ဘၣ်ဆၣ်ဒီးယစံးဘၣ်သု, လၢစီၤၡလိၤမိၣ်အိၣ်ဒီးအကဃုအကညီၢ်ခဲလၢာ်န့ၣ်, တကူတသိးဘၣ်ဂ့ၤထဲသိးဒီးဖိဒ့ၣ်ညါအံၤနီတဖီၣ်ဘၣ်. သုနာ်တၢ်စှၤသ့ၣ်ဧၢ, ယွၤမ့ၢ်ဒုးကူဒုးသိး နီၣ်ဂိၢ်မံၤဂိၢ် လၢတၢ်ပျီပူၤထဲထဲန့ၣ်လၢ မုၢ်မဆါတနံၤအံၤအိၣ်ဝဲ, မ့မ့ၢ်ခဲဂီၤတနံၤ ဘၣ်တၢ်ဘျုးလီၤကွံာ်လၢဖၣ်ကပူၤဒီး ကဒုးကူဒုးသိးသုအါန့ၢ်အန့ၣ်တက့ၢ်, တမ့ၢ်ဘၣ်ဧါ. မၤသးဒ်န့ၣ်ဒီး, မ့ၢ်ပကအီၣ်ဘၣ်, မ့ၢ်ပကအီဘၣ်, မ့ၢ်ပကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ်, သုတစံးဒီးဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ခဲလၢာ် ပှၤကလုာ်တဖၣ်ဃုဝဲလီၤ. အဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ်အလီၢ်အိၣ်ဝဲန့ၣ်, သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. မ့မ့ၢ်ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. မၤသးဒ်န့ၣ်ဒီး, ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်အၢတၢ်နးန့ၣ် အါလံလၢအဂီၢ်လံ.